ဂ့ၤ ဒီပုၢ်ဒီဝဲၢ် တမူတကိးသ့ၣ်တဖၣ်တဘျီကဒီးနီၤ, ခါခါအံၤဒ်လၢယိၤကီၢ်ဒုးတၢ်ဆၢကတီၢ် 11 နၣ်ရံၣ်ဘျဲၣ်လံ, တကၠိဖိဒီးကတုၤလၢဖးဖီမုၢ်လီၤ. အဃိသတးဒီးန့ၣ်နီၤ တၢ်ဂီၤမူတခါအံၤဒ်ဒီး မ့ၢ်ဝဲဒၣ်ကျိၣ်စ့အတၢ်ပာ်ဖျါအတၢ်ဂီၤမူ, ပှၤဆှၢဃီၤတၢ်မၤစၢၤန့ၣ်ဒီး အမံၤအသၣ်န့ၣ်အိၣ်ဝဲဒၣ်ခဲလၢာ်န့ၣ်သၢဂၤ, ကလဲၤဆိလၢပှၤတိခိၣ်တဂၤ တၢ်တဂၤအံၤန့ၣ် အဝဲ အဟ့ၣ်လီၤယၤစ့န့ၣ်လၢ 14 သီလံ, ဖဲယလဲၤမၤစၢၤတၢ်လၢကညီကီၢ် ယဟဲက့ၤတနံၤန့ၣ် ခီဖျိလၢအဝဲဆှၢဃီၤစ့တဂၤဒံးဒီး အဃိသတးန့ၣ် တပာ်ဖျါထီၣ်န့ၢ်ဘၣ်အီၤဒံးဘၣ်. အဝဲဆှၢဃီၤ အဝဲဟ့ၣ်လီၤယၤစ့ဃီ တမ့ၢ်ဆှၢဃီၤဘၣ်, ထံၣ်လိာ်သးဒီးအီၤ အဝဲဟ့ၣ်လီၤယၤစ့ခဲလၢာ်န့ၣ် 3170,40, 3170,40, ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤလၢဖိဒါ အဝဲအိၣ်လၢ Aberdeen လၢ South Dakota ကီၢ်အမဲရကၤ, ဒီးစ့သ့ၣ်တဖၣ်အံၤ အဝဲမၢလီၤဃာ်ယၤဒ်အံၤ, တိခိၣ်တခါန့ၣ် မၢမၤစၢၤဝဲဒၣ်သုးခိၣ်ဒးဘီ ဒီးအပှၤသ့ၣ်တဖၣ် အတၢ်အီၣ်တၢ်အီပှ့ၤန့ၣ် 100,000 ဘး, ဝံၤဘျီဆူမဲာ်ညါတခါန့ၣ် မၢမၤစၢၤဝဲဒၣ် ပှၤဘၣ်ကီဘၣ်ခဲ တၢ်အီၣ်တၢ်အီပှ့ၤလၢထံလီၢ်ကီၢ်ပူၤန့ၣ် 200,000 ဘး, 200,000 ဘး ဝံၤဘျီအစ့အိၣ်တ့ၢ်က့ၤ 17,040 န့ၣ် အဝဲဟ့ၣ်လီၤယၤသိပှ့ၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဖိဒါ အိၣ်ဝဲဒၣ်လၢ Aberdeen South Dakota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့ လၢယ bank ပူၤန့ၣ် 608,086 ဘး, 6886 ဘး, ဒီးစ့တခါအံၤန့ၣ် ပှၤလၢအမၤစၢၤတၢ်န့ၣ် အဝဲဒၣ်ကိးဝဲမံၤလၢမုၢ်ဂၤကီးလူ, တၢ်တဂၤန့ၣ် ဆှၢဃီၤစ့တဘျုးဘျီညါလံ လၢယ bank account ပူၤ, မုၢ်ဂၤကီးလူ အိၣ်ဝဲဒၣ်လၢ Albany New York ကီၢ်အမဲရကၤ, ဒီးအစ့သ့ၣ်တဖၣ်အံၤ အဝဲမၢလီၤဃာ်ဝဲဒၣ်ဒ်အံၤ, စ့တခါအံၤန့ၣ် ခီဖျိလၢအဝဲထံၣ်ဘၣ်ဝဲဒၣ်လၢ Karen Soe ပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်မၤစၢၤ အဃိသတးန့ၣ်ဒီး အဝဲဆှၢဃီၤဝဲဒၣ်လၢယအိၣ် ဝံၤဘျီမၢယဆှၢတီၤကဒါက့ၤဆူမဲာ်ညါတတီၤကဒီးန့ၣ်လီၤ. စ့တခါအံၤန့ၣ် မၢမၤစၢၤဝဲဒၣ်ဖုစ့မူ လၢထီၣ်တၢ်ဆါဟံၣ်ကသံၣ်ပှ့ၤန့ၣ် 30,000 အဝဲန့ၣ်တိခိၣ်တခါ, ဒီးခံခါတခါန့ၣ် မၤစၢၤဝဲဒၣ်ဟံၣ်ဖိဃီဖိတဒူၣ် လၢအဖိမုၣ်က့ၢ်ဂီၤတဂ့ၤဘၣ်န့ၣ် မၤစၢၤကဒီးဝဲဒၣ်ဖဲန့ၣ် 30,000 ကဲဝဲဒၣ်စ့န့ၣ် 60,000, ဒီးစ့ 60,000 အံၤန့ၣ်ဒီး အဝဲခီဖျိလၢ တၢ်မၤစၢၤသ့ၣ်တဖၣ်န့ၣ်ဒီး တၢ်လိၣ်အိၣ်ထီၣ်ဝဲဒၣ်လၢသုးက့ယဲၢ်တကပၤအဃိန့ၣ်ဒီး ယဆှၢဃီၤဝဲဒၣ်ဆူသရၣ်ဖိလါ အ bank account ပူၤန့ၣ်လီၤ. စ့ 60,000 အံၤန့ၣ် ဆှၢဃီၤဝံၤလံ, ဒီးဒုးသ့ၣ်ညါကဒါက့ၤ ပှၤစ့ကစၢ်ဝံၤလံစ့ၢ်ကီး, ဝံၤဘျီအစ့အိၣ်တ့ၢ်က့ၤဝဲဒၣ် 886 ဘးန့ၣ်ဒီး အဝဲဟ့ၣ်လီၤဘၣ်အလဲၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် မုၢ်ဂၤကီးလူ အိၣ်ဝဲဒၣ်လၢ Albany New York ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ အကတၢၢ်တဂၤ တၢ်တဂၤအံၤဆှၢဃီၤစ့ဖဲအပူၤကွံာ် တယံာ်ဘၣ်အံၤလီၤ, စှၤနၣ်ရံၣ်အံၤလီၤ. ဆှၢဃီၤဝဲဒၣ်စ့လၢယ bank account ပူၤန့ၣ် 320,000, စ့ဟဲဝဲနုာ်ဝဲဒၣ်ဂ့ၤဂ့ၤဘၣ်ဘၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢ မုၢ်ဂၤထဲထဲ ဒီးအဒီဒိၣ်ခဲလၢာ်န့ၣ် သၢဂၤ, အသူဝဲအိၣ်တၢ်လီၢ်န့ၣ် လၢဝ့ၢ် Windsor လၢကီၢ် Canada န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ, မၤစၢၤဝဲဒၣ်သုးခိၣ်နၢၤဒါန့ၣ် 110,000 ဘး, 110,000 ဘး, ဝံၤဘျီန့ၣ် မၤစၢၤဝဲဒၣ်ဖုဘိၣ်မၠးအသုးဒ့န့ၣ် 100,000 ဘး, ဆူမဲာ်ညါတခါကဒီးန့ၣ် မၤစၢၤဝဲဒၣ်သုးခိၣ်စွ့အိ အပှၤလၢအဘၣ်ဒိသ့ၣ်တဖၣ်န့ၣ် 100,000 ဘး, ခဲလၢာ်န့ၣ်ကဲဝဲဒၣ် 310,000, ဝံၤဘျီအစ့အိၣ်တ့ၢ်က့ၤ 10,000 န့ၣ်ဒီး အဝဲဟ့ၣ်လီၤယၤ သိပှ့ၤချါပှ့ၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်မုၢ်ဂၤထဲထဲ ဒီးအဒီဒိၣ်ခဲလၢာ်သၢဂၤ အိၣ်ဝဲဒၣ်လၢ Windsor လၢကီၢ် Canada အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ် ပှၤမၤစၢၤတၢ် သၢဒူၣ်သၢဂၤ အမံၤအသၣ်လၢတၢ်တနၤညါအံၤန့ၣ်လီၤ. မ့မ့ၢ်လၢ သုးခိၣ်ဒးဘီန့ၣ်ဒုး ပှၤမၤစၢၤအီၤဒုးတအိၣ်နီတဂၤဒံးဘၣ်, အိၣ်ဝဲဒၣ်တဂၤဖဲ တၢ်တနံၤညါအံၤလီၤ. ဖဲဖိဒါအိၣ်ဝဲဒၣ်လၢ Aberdeen South Dakota ဆှၢဃီၤဝဲဒၣ် 100,000 လၢတၢ်အီၣ်တၢ်အီပှ့ၤန့ၣ်လီၤ. မ့မ့ၢ်လၢပှၤဘၣ်ကီဘၣ်ခဲတခီန့ၣ်ဒီး မၤစၢၤဝဲဒၣ် 200,000 တၢ်တခါအံၤန့ၣ်ဒီး လၢထံလီၢ်ကီၢ်ပူၤဒုးတၢ်လိၣ်ဘၣ်ဒုးအိၣ်ဒံးနီၤ, အဃိသတးဒီးန့ၣ်ဒီး ပှၤလၢမ့ၢ်အဲၣ်ဒိးသးဆူၣ် လၢသုကမၤစၢၤဘၣ်ဃးဒီးပှၤလၢအဃံၢ်မှံဟးဖျိး တၢ်အီၣ်တၢ်အီသ့ၣ်တဖၣ်အပှ့ၤန့ၣ်ဒီး သုဆဲးကျိးယၤသ့, ဘၣ်ဆၣ်နာ်က့ဒီး ယဘၣ်တဲဆိပာ်စၢၤသုလီၤ. တၢ်လဲၤတၢ်က့ၤ သိပှ့ၤချါပှ့ၤသ့ၣ်တဖၣ် သုဘၣ်ဆိကမိၣ်ဆိကမး ပာ်ပလီၢ်ဃာ်တနီၤစ့ၢ်ကီး, မ့တမ့ၢ်ကန့ၣ်ဘၣ်ဒီး မ့ၢ်ဘၣ်ဝံထီၣ်လၢဆၢၣ်ပူၤတမၤတဘ့ၣ်က့ဘၣ်. အဝဲန့ၣ်ဒီးမ့ၢ်ဝဲဒၣ်ကျိၣ်စ့ အတၢ်ပာ်ဖျါလၢမုၢ်တနၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.